ခဲအံၤတၢ်ကစီၣ်အဂီၢ် ကဖးဖျါလံာ်စီဆှံသၢတီၤ, တၢတတီၤဖျါဝဲဖဲ လူၤကၣ်အဆၢဒိၣ် 7 အဆၢဖိ 37 တုၤလၢ 38, လူၤကၣ်အဆၢဒိၣ် 7 အဆၢဖိ 37 တုၤလၢ 38. ဒီးကွၢ်ကွၢ်, ပှၤတၢ်ဒဲးဘးဖိ ပိာ်မုၣ်အိၣ်လၢဝ့ၢ်ပူၤတဂၤန့ၣ် သ့ၣ်ညါဝဲလၢအဆ့ၣ်နီၤသန့လၢပှၤဖၤရံၤၡဲဟံၣ်ပူၤ, ဒီးဟဲစိာ်ပလီလၢၢ်ဝါတဖျၢၣ်အိၣ်ဒီးတၢ်နၢမူ, ဒီးဆၢထၢၣ်လၢအချၢဘူးဒီးအခီၣ်, ဒီးဟီၣ်ဝဲ, ဒီးသ့ကွံာ်အခီၣ်လၢအမဲာ်ထံ, ဒီးစူၢ်ကွံာ်ဝဲလၢအခိၣ်သူ, ဒီးနၢမူအခီၣ်, ဒီးဖှူဝဲလၢတၢ်နၢမူလီၤ. သၢဆၢတဆၢ ဖျါဝဲဖဲ ထါစံးထီၣ်ပတြၢၤအယုၢ် ထါစံးထီၣ်ပတြၢၤအယုၢ် 6 အဆၢဖိ 6, တၢ်ဘူးယသးလၢယကအုကစွါအဃိ, ယမါထီၣ်ဖီယလီၢ်မံကိးမုၢ်နၤဒဲး, ဒီးယမါပှံာ်လီၤယလီၢ်မံလၢယမဲာ်ထံန့ၣ်လီၤ. သၢဆၢတဆၢဒီးကတၢၢ်တဆၢန့ၣ် ဖျါဝဲဖဲ ယိၤဟၣ်အဆၢဒိၣ် 11 အဆၢဖိ 35, ယိၤဟၣ်အဆၢဒိၣ် 11 အဆၢဖိ 35, ဒီးယ့ၣ်ၡူးအမဲာ်ထံလီၤဝဲလီၤ. မုၢ်ဂီၤနၣ်ရံၣ်အံၤ ပှၤကဟ့ၣ်ခီဟ့ၣ်နီၤပှၤယွၤကလုၢ်ကထါလၢသရၣ်ကူၣ်ပှၤန့ၣ်လီၤ. ပဟ့ၣ်လီၤတၢ်ဆၢကတီၢ်ဆူအစုပူၤန့ၣ်လီၤ. ပှၤလၢအဂ့ၤကိးဂၤဒဲး, ဆိၣ်ဂ့ၤစံးဘျုးဘၣ်ကစၢ်ယွၤ, ကစၢ်အဲၣ်ပှၤ, ကစၢ်ဘၣ်မူပှၤဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပမူဘၣ်ဒံးပှၤလၢအမူသ့ၣ်တဖၣ်အကျါဒီး ပန့ၢ်ဘၣ်တၢ်ခွဲးတၢ်ယာ်လၢ ပမၤသကိးတၢ်လၢကစၢ်တၢ်ဖံးတၢ်မၤသ့ၣ်တဖၣ်အဃိ စံးဘျုးဘၣ်ကစၢ်ယွၤ, ဒ်သိးစံးဘျုးဘၣ် ပှၤလၢဟ့ၣ်ယၤအမူဒါသ့ၣ်တဖၣ်ဒီး ပဝဲ တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးန့ၣ်လီၤ. နံၤညါအံၤ တဂီၤညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤ တၢ်ကစီၣ်အခိၣ်တီန့ၣ် ခဲမုၢ်က့ၤယဘူၣ်ဖးဖျါဒီး လၢခီဒုးဝီၡ့မ့ၢ်ဂ့ၤ, လၢတၢ်ဖးသၢခါမ့ၢ်ဂ့ၤ, တၢ်ခဲလၢာ် ဘၣ်ထွဲဒီးတၢ်ဂ့ၢ်လၢမဲာ်ထံသ့ၣ်တဖၣ်အံၤန့ၣ်လီၤ. Bible study လၢဖဲမုၢ်လွံၢ်နံၤန့ၣ်, လၢမုၢ်သၢနံၤအနံၤထံၣ်န့ၣ် ယတမၤန့ၢ်တၢ်ကစီၣ်ဒံးဘၣ်. မုၢ်လွံၢ်နံၤန့ၣ် ယကဘၣ်ဟ့ၣ်လီၤ. မုၢ်သၢနံၤ ဟါခီအဆၢကတီၢ်ဒ်န့ၣ် ယတမၤန့ၢ်တၢ်ကစီၣ်အဃိန့ၣ် ယမဲာ်ထံလီၤ. ယမဲာ်ထံလီၤ ယဃ့ဘါထုကဖၣ်လၢကစၢ်ယွၤ, ကစၢ်ယွၤဧၢ မၤစၢၤယၤ. ဖဲန့ၣ်န့ၣ် မနၤခီ 2 နၣ်ရံၣ်ဘျဲၣ်မး ယဒိးန့ၢ်ဘၣ်တၢ်ကစီၣ် ခီဖျိလၢသးစီဆှံန့ၣ်လီၤ. ယကလၢၤဘၣ်လၢကစၢ်ယွၤအိၣ်ဒီးယၤ ခီဖျိလၢသးစီဆှံကဒိတၢ်ဒီးယၤန့ၣ်လီၤ. ယသးခုဒီးဖဲန့ၣ်အဆၢကတီၢ်န့ၣ် ယမဲာ်ထံလီၤဝဲခံဘျီတဘျီ တၢ်ဝဲအံၤန့ၣ်ဒုးမ့ၢ်ဒၣ်လၢ ယသးခုဒီး ယမဲာ်ထံလီၤဝဲန့ၣ်လီၤ. အခီၣ်ထံးတဘျီန့ၣ်ဒုး ယသးဘၣ်ကိၢ်ဒီး ယမဲာ်ထံလီၤဝဲန့ၣ်လီၤ. ယကလၢၤဘၣ်လၢသးစီဆှံမၤတၢ်အံၤန့ၣ် လၢယဂီၢ်ဒုးဆၢကတီၢ်ခဲအံၤထံၣ်န့ၣ် ကဲထီၣ်တၢ်သးခုလၢယဂီၢ်အံၤန့ၣ်လီၤ. လၢဟီၣ်ခိၣ်အံၤ ပှၤလၢအမဲာ်ထံတလီၤဘူးသ့ၣ်တဖၣ် တမံၤကအိၣ်ဘၣ်လဲၣ်. ပှၤခဲလၢာ်ဒုး အမဲာ်ထံလီၤဘူးဝဲလီၤ. အကုန်လုံး မျက်ရည်ကျဖူးကြမှာ ဖြစ်တယ်လို့ ကျွန်တော် ယုံကြည်တယ်။ တၢ်သးအုးအပူၤမ့ၢ်ဂ့ၤ, လၢတၢ်သးခုအပူၤမ့ၢ်ဂ့ၤန့ၣ် မဲာ်ထံလီၤကအိၣ်ဝဲန့ၣ်လီၤ. တနီၤနီၤစ့ၢ်ကီး ဒုးဘၣ်ခီၣ်ဘၣ်တၢ်နးတၢ်ဖှီၣ်အါမးအဃိသတးဒီး ဘၣ်ဟီၣ်တုၤဒၣ်လဲာ် မဲာ်ထံတအိၣ်လၢၤဘၣ်လၢအိၣ်ဝဲန့ၣ်လီၤ. တၢ်ဒုးဘၣ်ခီၣ်ဘၣ်အံၤဒီး မဲာ်ထံလၢအလီၤသ့ၣ်တဖၣ်အံၤန့ၣ် သုတကဲထီၣ်တၢ်ကလီကလီအဂ့ၢ်န့ၣ် မ့ၢ်တၢ်လၢအကါဒိၣ်အံၤန့ၣ်လီၤ. အဃိလၢ တၢ်မဲာ်ထံလီၤအပူၤန့ၣ် ပကသ့တူၢ်လိာ်လၢကျဲလၢအဘၣ်န့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. ပမ့ၢ်ဘၣ်တဲအဒိန့ၣ် လၢယနီၢ်ဆံးခါ လၢအသး 16 နံၣ်န့ၣ် ယအိမီၢ်, တၢ်လၢယအိမီၢ်န့ၣ် လၢညါပလဲၤခီၣ်လၢ ယလဲၤထီၣ်လၢ GDC ဒီး ယလဲၤခီၣ်လၢကါ, ကါက့ၤလၢလဲၤကျဲထံး, ကျဲထံးန့ၣ် လၢလၢညါန့ၣ် တမ့ၢ်ဒ်န့ၣ်ဘၣ်, လၢရွှေတောင် လက်ဖက်ရည်ဆိုင်အိၣ်, လၢလက်ဖက်ရည်ဆိုင်အညါပူၤန့ၣ် အဝဲသ့ၣ်မၤတဂၤ decoration လၢ မှန်, မှန်ကြီးကြီးနဲ့ လုပ်ထားတဲ့အခါမှာ အဲ့ဒီဆိုင်ထဲမှာ ကျွန်တော် ဆေးလိပ်ဝင်သောက်တော့ ကားစောင့်ရင်းနဲ့ ဆေးလိပ်ဝင်သောက်တော့ ကျွန်တော် မှန်ကိုကြည့်တယ်။ မှန်ကိုကြည့်ပြီးတော့ ကျွန်တော် ဆေးလိပ်သောက်တော့ ကျွန်တော်ရဲ့ ဆေးလိပ်အငွေ့တွေ ကျွန်တော် ထုတ်လိုက်တဲ့အခါမှာ ကျွန်တော်ရဲ့ မျက်နှာနဲ့ ဆေးလိပ်အငွေ့နဲ့ ကျွန်တော် တွေ့ပြီးတော့ ကျွန်တော့်ကိုယ် ကျွန်တော် စိတ်ပျက်သွားပြီးတော့ ကျွန်တော် ဆေးလိပ်ကို လုံးဝ မသောက်တော့ဘူး။ အဲ့လိုနဲ့ပဲ ယသကိးတဂၤလၢဒ်န့ၣ်စ့ၢ် ဟဲတဲယၤလီၤ. ယအဲၣ်ဒိးဖျဲးအိမီၢ်, တအဲၣ်ဒိးအိမီၢ်လၢၤဘၣ်, ယဘၣ်မၤမနုၤလဲၣ်, အဝဲဟဲတဲယၤန့ၣ် ယတဲပျးဝဲလီၤ. မှန်ကြည့်ပြီးသောက်, အဲ့ဒါဆို ဆေးလိပ်ပျက်သွားလိမ့်မယ်, မှန်ကြည့်ပြီးသောက်ဆို. အဲ့ဒါနဲ့ သူလည်း နားထောင်တယ်, မှန်ကြည့်ပြီးတော့ သောက်တော့, ပြီးတော့ သူ ကျွန်တော့်ကို ဘာလာပြောလဲဆိုတော့ သူ မှန်ကြည့်ပြီး ဆေးလိပ်သောက်တာတဲ့, အရမ်းအထာကျတယ်တဲ့. ဘာသွားတာပဲ, ဒါကောပါရဲ့သားလို့. ဆိုတော့ ဒါလည်း ယအဲၣ်ဒိးတဲဝဲအံၤန့ၣ် ကျွန်တော်တို့ရဲ့ အဓိပ္ပာယ်ဖွင့်ဆိုချက်, ကျွန်တော်တို့ရဲ့ ခံယူချက် နည်းလမ်းမှန်ဖို့ အရမ်းအရေးကြီးတာဖြစ်တယ်နော်။ အဃိဒီး မဲာ်ထံလၢအလီတံၢ်တဖၣ်အဖီခိၣ်န့ၣ် ပကထုးထီၣ်အခီပညီ သုတကမၣ်တဂ့ၤ. ထါစံးထီၣ်ပတြၢၤ 56 အဆၢဖိ 8 န့ၣ် လၢတၢ်လၢ call to worship န့ၣ် ပဂံၢ်ယဟါတၢ်တဖၣ်လီၤ. ဘၣ်ယမဲာ်ထံလၢနထၢၣ်တၢ်ဖံးအပူၤန့ၣ်တက့ၢ်. အိၣ်ဝဲလၢနလံာ်ပူၤတမ့ၢ်ဘၣ်ဧါ. ကျွန်ုပ်သည် အရပ်ရပ်လည်ရသော အခြင်းအရာတို့ကို ကိုယ်တော်မှတ်၍၊ အကျွန်ုပ်မျက်ရည်တို့ကို ဘူးတော်ထဲမှာ ထည့်တော်မူပါ. စာရင်းတော်ထဲ၌ ရှိပါသည်မဟုတ်လော. တၢ်လၢယဟါတဖၣ် အရပ်ရပ်လည်ရတယ်ဆိုတဲ့အတိုင်းပဲ တၢ်အိၣ်သးတဒ်သိးသ့ၣ်တဖၣ်, တၢ်ကွၢ်ဆၢၣ်မဲာ်တဒ်သိးသ့ၣ်တဖၣ်အသိး အဃိန့ၣ် တဂၤဒီးတဂၤမဲာ်ထံလၢအလီသ့ၣ်တဖၣ်အံၤ တဒ်သိးဘၣ်, တၢ်ဂ့ၢ်တဒ်သိးဘၣ်. စီၤဒၤဝံးပာ်ဖျါအသိးန့ၣ် ပမဲာ်ထံလၢအလီသ့ၣ်တဖၣ်န့ၣ် ကစၢ်ယွၤသ့ၣ်ညါဝဲ ဒီးပာ်ဖှိၣ်ဃာ်န့ၣ်လီၤ. တနံၤအံၤ ပတၢ်မ့တမ့ၢ်န့ၣ် မတၤမးတအဲၣ်ဒိးသ့ဝဲဘၣ်. ပတၢ်မ့တမ့ၢ်န့ၣ် မတၤမးတအဲၣ်ဒိး ပာ်ဃာ်န့ၢ်ပှၤတၢ်န့ၣ်ဘၣ်, တၢ်မၤအါဘၣ်နီၤ. ပှၤပစ္စည်း ပှၤတၢ်ပမံသ့န့ၣ် တၢ်မၤအါ တၢ်စုတၢ်ပူၤ မတၤမးတအဲၣ်ဒိးသ့ဘၣ်. ဘၣ်ဆၣ်ပနၢ်ပၢၢ်ဘၣ်လၢ ပမဲာ်ထံလၢအလီသ့ၣ်တဖၣ်န့ၣ် ကစၢ်ယွၤပာ်သူၣ်ပာ်သးဝဲဒီးကဟုကယာ်ဝဲန့ၣ်လီၤ. လံာ်စီဆှံအပူၤန့ၣ် မဲာ်ထံလၢအလီသ့ၣ်တဖၣ်န့ၣ် ဘၣ်ထွဲဘၣ်ဃးဒီးကစၢ်ယွၤ မ့ၢ်တၢ်သုးဘူးဒီးကစၢ်ယွၤန့ၣ်လီၤ. တနံၤအံၤ ပကမၤလိသကိးတၢ်ဂ့ၢ်သၢမံၤလၢ ပမဲာ်ထံလၢအလီန့ၣ် ကဘၣ်မ့ၢ်တၢ်ဘၣ်ထွဲဒီးကစၢ်ယွၤအံၤန့ၣ်လီၤ. ပမဲာ်ထံလၢအလီန့ၣ် ကဘၣ်မ့ၢ်တၢ်ဘၣ်ထွဲဒီးကစၢ်ယွၤန့ၣ်လီၤ. အခီၣ်ထံးတဘီန့ၣ် မ့ၢ်ဝဲဒၣ်ယဟ့ၣ်တံၢ်ဃာ်အခိၣ်တီလၢ ပနီၢ်ကစၢ်အဂီၢ် ပမဲာ်ထံကဘၣ်လီၤ. ပနီၢ်ကစၢ်အဂီၢ် ပမဲာ်ထံကဘၣ်လီၤ. ကိုယ့်အတွက်ကိုယ် မျက်ရည်ကျရမယ်. ကိုယ့်အတွက်ကိုယ် မျက်ရည်ကျရမယ်. မ့ၢ်လၢပဒဲဒ်အံၤအဃိဒီး ပသုဆ့ၣ်နီၤအိၣ်ဒီးသးဟးဂီၤဒီးဟီၣ်တဂ့ၤ, အံၤန့ၣ် မဲာ်ထံလီၤတဂ့ၤဘၣ်နီၤ. ပမ့ၢ်ဘၣ်တဲန့ၣ် ပသကိးတဆၢ ပနောက်ကျ တဂၤဒီးတဂၤဘၣ် My forehead is brighter than your future ဆိုပြီးတော့ ဒီလိုမျိုးပေါ့နော်။ ဆိုတော့ ကျွန်တော့်ကိုတွေ့ပြီးတော့ ကျွန်တော့်ရဲ့နဖူးက ဒီမှာရှိတဲ့ ကျွန်တော်တို့ရဲ့မိတ်ဆွေရဲ့ဘဝတွေအတွက် ပိုပြီးတော့တောက်ပြောင်နေတာမျိုး မဖြစ်ရဘူးပေါ့နော်။ အဲ့လိုမျိုး လမ်းပျောက်ပြီးတော့ ငိုကြွေးနေတာမျိုးကိုလည်း ကျွန်တော်ဖော်ပြနေခြင်းမဟုတ်ဘူးပေါ့နော်။ တၢ်ဂ့ၢ်လၢယအဲၣ်ဒိးတဲန့ၣ် လၢပတၢ်အိၣ်မူအဖီခိၣ်န့ၣ် ပမဲာ်ထံလီၤဘူးဧါ. အဝဲပကမၤဆိကမိၣ်လီၤက့ၤပသး လၢယတၢ်အိၣ်မူကဲထီၣ်တၢ်ကီတၢ်ခဲလၢပှၤဂၤအဂီၢ်ဧါ. လၢပဟံၣ်ဖိဃီဖိအဂီၢ်စ့ၢ်ကီး ကဲထီၣ်တၢ်မၤတံာ်တာ်ဧါ. ဒါက မိမိကိုယ်ကို ကျွန်တော်တို့ ပြန်သုံးသပ်ပြီးတော့ ဒီလိုကျလာတဲ့မျက်ရည်မျိုး၊ ကိုယ့်ကိုယ်ကို ပြန်သုံးသပ်ပြီး ကျလာတဲ့မျက်ရည်မျိုး ကျွန်တော်တို့ဘဝမှာ ရှိဖို့လိုအပ်တယ်။ မၤမနုၤအဃိလဲၣ်န့ၣ် ပှၤကညီန့ၣ် အတၢ်ထံၣ်လိာ်က့ၤအသးန့ၣ် အဂံၢ်စၢ် အဂံၢ်ဘါစၢ်, ပှၤဂၤအတၢ်ကမၣ်န့ၣ်ဒုး ထံၣ်ဝဲဒၣ်ညီကဒၣ်လီၤ. အဃိန့ၣ်ဒီး ပမ့ၢ်ထံၣ်လိာ်က့ၤပတၢ်ဂံၢ်စၢ်ဘါစၢ်, ပတၢ်လီၤတူာ်လီၤကာ်သ့ၣ်တဖၣ်န့ၣ် ပမဲာ်ထံမ့ၢ်လီၤန့ၣ် တၢ်ဝဲအံၤ ကကဲထီၣ်တၢ်ဂ့ၤလၢကဆှၢပှၤဆူတၢ်အဂ့ၤအဂီၢ်အံၤန့ၣ်လီၤ. အဃိအလီၢ်အိၣ်လၢ ပနီၢ်ကစၢ်အဂီၢ် ပမဲာ်ထံကဘၣ်လီၤဝဲန့ၣ်လီၤ. ပကဘၣ်မၤလိသကိးပိာ်မုၣ်လၢအမဲာ်ထံလီၤလၢအနီၢ်ကစၢ်အဂီၢ်အဃိ, ဒိးန့ၢ်တၢ်ထူၣ်ဖျဲးတဂၤအဂ့ၢ်န့ၣ်လီၤ. ခဲမုၢ်က ပဘူၣ်ဖးဖျါထီၣ်ဝံၤလံ, လူၤကၣ်အဆၢဒိၣ် 7 ဆၢဖိ 37 တုၤလၢ 38 န့ၣ် ပမ့ၢ်ကွၢ်န့ၣ် ပိာ်မုၣ်တဂၤအံၤန့ၣ် မ့ၢ်ပှၤတၢ်ဒဲးဘးဖိန့ၣ်လီၤ. ပိာ်မုၣ်အိၣ်လၢဝ့ၢ်ပူၤတဂၤန့ၣ် သ့ၣ်ညါဝဲလၢအဆ့ၣ်နီၤသန့လၢပှၤဖၤရံၤၡဲအဟံၣ်ပူၤ, ဒီးဟဲစိာ်ပလီလၢၢ်ဝါလၢၢ်ဝါတဖျၢၣ် အိၣ်ဒီးတၢ်နၢမူ, ဒီးဆၢထၢၣ်လၢအချၢမုၢ်ဒီးအခီၣ်, ဒီးဟီၣ်ဝဲ, ဒီးသ့ကွံာ်အခီၣ်လၢအမဲာ်ထံ တၢ်လၢတၢ်ပိာ်မုၣ်အံၤန့ၣ် ပမ့ၢ်တဲလီၤတံၢ်လီၤဆဲးန့ၣ် ယိၤဟၣ်အဆၢဒိၣ် 12 အဆၢဖိ 3 န့ၣ် ပိာ်မုၣ်ဝဲအံၤန့ၣ်မ့ၢ်နီၢ်မၤရံန့ၣ်လီၤ. တၢ်လၢနီၢ်မၤရံန့ၣ် ပာ်ဖျါထီၣ်ဝဲလီၤတံၢ်လီၤဆဲးန့ၣ်လီၤ. ဖဲန့ၣ်အံၤန့ၣ် ပကထံၣ်ဘၣ် လံာ်စီဆှံပာ်ဖျါန့ၢ်ပှၤလၢ ပိာ်မုၣ်အံၤန့ၣ် ပိာ်မုၣ်လၢအအၢတဂၤ, ပိာ်မုၣ်လၢအအၢတဂၤ, ပှၤကညီအတၢ်ထံၣ်အဖီခိၣ်အံၤန့ၣ် တၢ်ပိာ်မုၣ်အံၤတဂၤန့ၣ် ပှၤလၢအအၢတဂၤ, ဘၣ်ဆၣ် အဝဲဟဲစိာ်ဝဲတၢ်အဂ့ၤကတၢၢ်ဆူ ကစၢ်ယွၤယ့ၣ်ၡူးခရံာ်အအိၣ်ဒီး သူဝဲလၢခရံာ်အဂီၢ်န့ၣ် တၢ်အံၤမ့ၢ်တၢ်အုၣ်သးလၢ အအိၣ်လၢလံာ်စီဆှံအပူၤ လီၤတံၢ်လီၤဆဲးအံၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် အဘျဲၣ်အဘီၣ်သ့ၣ်တဖၣ်အံၤဒၣ်လဲာ်န့ၣ် အသးဖျိးဝဲလၢ အပိာ်မုၣ်တဂၤအံၤဟဲစိာ် တၢ်လုၢ်ဒိၣ်ပှ့ၤဒိၣ်လၢထံ သိနၢမူအဃိအံၤန့ၣ်လီၤ. ဆိုတော့ အဲ့လိုတန်ဖိုးရှိတဲ့အရာကိုမှ သူ့ရဲ့ခန္ဓာမှာ အမြင့်ဆုံးဖြစ်တဲ့ ဒီဆံပင်နဲ့ သုတ်ပေးတယ်ဆိုတဲ့အရာကို ကျမ်းစာထဲမှာ ဒီနေ့ ရှင်းလင်းစွာ တွေ့ရတာပဲဖြစ်တယ်။ ဘၣ်ဃးဒီးတၢ်ဂ့ၢ်အံၤန့ၣ် ပနၢ်ပၢၢ်ဘၣ်လၢ ပတၢ်ဟ့ၣ်ဆၢက့ၤကစၢ်ယွၤန့ၣ် ပကဘၣ်မ့ၢ်ပှၤလၢကတဲာ်ကတီၤတၢ်အဂ့ၤကတၢၢ်လၢ ကအိၣ်ဒီးပှၤန့ၣ်လီၤ. ဆိုတော့ ကျွန်တော်တို့ရဲ့ အဓိပ္ပာယ်ဖွင့်ဆိုချက် ခံယူချက် လေးနက်ဖို့ လိုအပ်တာဖြစ်တယ်။ ပမ့ၢ်ဘၣ်ဒိန့ၣ် အါတက့ၢ်န့ၣ် ပနၢ်ဟူညီနုၢ်လၢ ပကလုၢ်ထီၣ်ဒိၣ်တၢ်မၤဘူၣ်အခါန့ၣ် အါတက့ၢ်ပသူဝဲ ပခီၣ်ယိကၠိလဲ ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအါမံၤအကျါန့ၣ် ပဟဲစိာ်က့ၤတၢ်မၤဘူၣ်လၢတဆံးတက့ၢ်. တၢ်လၢယသးစၢ်အဒိန့ၣ်ဒုး ယတဲမီကိၢ်မီကိၢ်လီၤ, ယတဲတနဲၣ်နဲၣ်လီၤ. တၢ်လၢသုမၤန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါ အါထဲန့ၣ်ညါန့ၣ် သုဟဲစိာ်က့ၤကစၢ်ယွၤလၢတဆံးတက့ၢ်လီၤ. သုဟဲစိာ်ကစၢ်ယွၤ သုကတဲာ်ကတီၤသးလၢတၢ်တဆံးတက့ၢ်လီၤ. ယတဲအဝဲသ့ၣ်ထီဘိလီၤ. ဒ်န့ၣ်ဒီးစ့ၢ်ကီး ယဲယနီၢ်ကစၢ်ဒၣ်ဝဲစ့ၢ်ကီး ယဘၣ်ပလီၢ်ယသးန့ၣ်လီၤ. တမ့ၢ်ယထံၣ်တၢ်ကမၣ်ဘၣ်. တၢ်ထုကဖၣ်အံၤအဖီခိၣ်န့ၣ် တမ့ၢ်လၢယထံၣ်တၢ်ကမၣ်ဘၣ်, တမ့ၢ်လၢအကမၣ်ဘၣ်, ယအဲၣ်ဒိးလၢကဂ့ၤအါထီၣ်အဂီၢ်အံၤန့ၣ်လီၤ. ဘုရားကို ပြန်ပေးတဲ့အလှူငွေက ကျွန်တော်တို့ ပြင်ဆင်ပြီးမှ ပေးတာလား၊ ဒါမှမဟုတ် အိမ်က ထွက်လာခါနီးမှ ပိုက်ဆံအိတ်ထဲမှာ အကြွေမရှိလို့ အကြွေတောင်းပြီး ပေးတာလားဆိုတာ ကျွန်တော်တို့ရဲ့ အသက်တာကို ကျွန်တော်တို့ ပြန်ဆင်ခြင်ဖို့ အရေးကြီးတာ ဖြစ်တယ်။ ဒါကြောင့် ကစၢ်ယွၤန့ၣ်ဒုး တကွၢ်တၢ်ဟ့ၣ်အအါစှၤဘၣ်. ဘၣ်ဆၣ်ကစၢ်ယွၤကွၢ် ပတၢ်ကတဲာ်ကတီၤပသးဒီး ပတၢ်ဟ့ၣ်ဆၢက့ၤန့ၣ်လီၤ. အဃိ ပတၢ်ဟ့ၣ်ဆူယွၤလၢတခါဂ့ၤတခါဂ့ၤန့ၣ် အနည်းငယ်သောအရာကို ကျွန်တော်တို့ ပေးရတာ မဟုတ်ဘူး။ ကဘၣ်မ့ၢ်လၢသူၣ်လၢသးဒီး အကောင်းဆုံးကို ပြင်ဆင်ပြီး ကျွန်တော်တို့ ပေးရတာ ဖြစ်တယ်။ ဒါကြောင့်မလို့ ကျွန်တော်တို့ အသင်းတော်မှာ လာပြီးတော့ ပါဝင်တဲ့အခါ၊ ကျွန်တော်တို့ အသင်းတော်မှာ လာပြီး အတူတကွ လုပ်ဆောင်တဲ့အခါမှာ အချိန်နည်းနည်းလေး လာပေးတာမျိုး မဟုတ်ဘူး။ ကျွန်တော်တို့ရဲ့ အတတ်နိုင်ဆုံး၊ ကျွန်တော်တို့ရဲ့ အကောင်းဆုံးသောအရာကို လာပေးတာ။ 5 နာရီ ပေးနိုင်တာ ရှိမယ်၊ 6 နာရီ ပေးနိုင်တာ ရှိမယ်၊ 15 မိနစ် ပေးနိုင်တာ ရှိမယ်။ ဒါပေမဲ့ ကျွန်တော်တို့ ပေးတဲ့အချိန်ဒီ အကောင်းဆုံး ပြင်ဆင်ပြီးတော့ လာပေးတဲ့အရာ ဖြစ်ရမှာ ဖြစ်တယ်။ ဒ်န့ၣ်အသိးလီၤ. တၢ်မၤဘူၣ်အံၤစ့ၢ်ကီးဒၣ်လဲာ်န့ၣ် ပကဘၣ်ဟ့ၣ်ဆၢက့ၤကစၢ်ယွၤန့ၣ် ပကဘၣ်ကတဲာ်ကတီၤသးလၢညါ, ပမ့ၢ်ထွက်လာ်လၢဟံၣ်မး ပဃ့မိၢ်မိၢ်ဧၢ, ဘၣ်ဘၣ်ဧၢ, ဟ့ၣ်အါတၢ်မၤဘူၣ် ဒ်န့ၣ်စ့ၢ်မ့ၢ်တကြၢးဘၣ်. ပကဘၣ်ဆိကမိၣ်လီၤက့ၤပသးန့ၣ်လီၤ. ဆိုတော့ ကျွန်တော် ပမာဏကိုလည်း ပြောနေတာ မဟုတ်ဘူး။ ကျွန်တော်တို့ရဲ့ ပြင်ဆင်လာခြင်းကို အဓိက ဖော်ပြနေခြင်းပဲ ဖြစ်တယ်။ ပထံၣ်ဘၣ်ပိာ်မုၣ်အံၤ ကတဲာ်ကတီၤအသးအဂ့ၤကတၢၢ်ဒီး ဟဲစိာ်ဆူကစၢ်ယ့ၣ်ၡူးခရံာ်အဂီၢ်အံၤန့ၣ်လီၤ. သူဘာကြောင့် ဒီလိုလုပ်နိုင်ရတာလဲဆိုတဲ့ အဖြေကတော့ သူ့အတွက်သူ မျက်ရည်ကျစေလို့ပဲ ဖြစ်ပါတယ်။ သူသည် ဆိုးသောမိန်းမတစ်ယောက် ဖြစ်တယ်ဆိုတာ ကျမ်းစာမှာ ဖော်ပြပြီးသား ဖြစ်တယ်။ ဒီအပေါ်မှာ သူ့ရဲ့အသက်တာကို သူဆင်ခြင်မိခြင်းကနေပြီးတော့ အဲ့ဒီကျလာတဲ့ မျက်ရည်သည် ကောင်းတဲ့အရာတွေကို ဦးတည်သွားတာ ဖြစ်တယ်ဆိုတာကို ကျွန်တော်တို့ နားလည်ခွင့်ရှိတာပဲ ဖြစ်တယ်။ နော်၊ သူ့ဘဝကို သူဆင်ခြင်မိတဲ့အခါမှာ သူ့ရဲ့မျက်ရည်သည် နောင်တတရားကို ဦးတည်စေခဲ့တာ ဖြစ်တယ်။ အခုနေ့တော့ လုကာအဆၢဒိၣ် 7 အဆၢဖိ 47 တုၤလၢ 48 ပမ့ၢ်ကွၢ်န့ၣ် မဲာ်ထံအံၤ မ့ၢ်တၢ်အဲၣ်အတၢ်ပနီၣ်တခါလီၤ. ဒ်န့ၣ်အသိး မဲာ်ထံအံၤ ဒိးန့ၢ်ဘၣ်တၢ်ပျၢ်တၢ်ကမၣ်ဒီး တၢ်သူၣ်ကညီၤသးကညီၤလၢခရံာ်အအိၣ်န့ၣ်လီၤ. ဒ်န့ၣ်အသိး မဲာ်ထံအံၤ ကဲထီၣ်တၢ်အိၣ်မူအသီလၢအတၢ်အိၣ်မူအဂီၢ်န့ၣ်လီၤ. ဒါကြောင့် ကျွန်တော်တို့ ကိုယ့်အတွက်ကို မျက်ရည်ကျဖို့ လိုတယ်။ နော်၊ အဲ့ဒီမျက်ရည်ကနေပြီးတော့ စစ်မှန်တဲ့ နောင်တတရားနဲ့ အသက်တာကို အကောင်းဆုံးပြင်ဆင်ပြီး ဘုရားနဲ့ ပို၍ရင်းနှီးကျွမ်းဝင်တဲ့ အဓိပ္ပာယ်ကို ဦးတည်စေဖို့ ပထမဦးဆုံးတစ်ချက်အနေနဲ့ ယအဲၣ်ဒိးဟ့ၣ်ခီဟ့ၣ်နီၤန့ၣ်လီၤ. ခံဘီတဘီန့ၣ်မ့ၢ်ဝဲဒၣ် ယွၤပာ်လုၢ်ပာ်ပှ့ၤပမဲာ်ထံ, ယွၤပာ်လုၢ်ပာ်ပှ့ၤပမဲာ်ထံ. ကျွန်ုပ်တို့ရဲ့ မျက်ရည်ကို ဘုရားသခင် တန်ဖိုးထားတယ်။ ကျွန်ုပ်တို့ရဲ့ မျက်ရည်ကို ဘုရားသခင်သည် တန်ဖိုးထားတယ်။ ပမ့ၢ်ကွၢ်က့ၤ ထါစံးထီၣ်ပတြၢၤ 6 အဆၢဖိ 6 န့ၣ်, တၢ်ဖှံယသးလၢယကအုကစှၤအဃိ, ယမၤထီၣ်ဖီယလီၢ်မံကိးမုၢ်နၤဒဲး, ဒီးယမၤပှံာ်လီၤယလီၢ်မံလၢယမဲာ်ထံလီၤ. ယမဲာ်ထံန့ၣ်လီၤ. ဆာလံဆရာရဲ့ တင်စားချက်ကတော့ အတကယ်ကို အတိတ်တရဝုတ္တိ အလင်္ကာမြောက်လွန်းပါတယ်။ ဘၣ်မနုၤခဲန့ၣ် တၢ်လၢမဲာ်ထံအါထဲလဲၣ်န့ၣ် အဝဲလီၤမံလီၤထွံလၢအမဲာ်ခံညါပူၤ, ဆိုတော့ အဲ့လောက်ကြီးကျတော့လည်း အဆင်မပြေဘူးပေါ့နော်။ ဒီလောက်ကြီး ကိုယ့်ရဲ့အိပ်ရာကြီးတစ်ခုလုံး မျက်ရည်ထဲမှာမျောရလောက်တဲ့အထိတော့လည်း ကျွန်တော်တို့မငိုနိုင်လောက်ဘူးလို့တော့ထင်တယ်။ သို့သော်လည်း စာလံဆရာက သူတင်စားထားတဲ့အရာ သူဘယ်လောက်တောင်မှ သူ့ရဲ့မျက်ရည်ကျလဲဆို သူ့ရဲ့အိပ်ရာခင်းကြီးတစ်ခုလုံးတောင်မှပဲ မျက်ရည်နဲ့မျောတဲ့အထိတောင်မှ သူခံစားရတယ်ဆိုတဲ့အရာကို တွေ့ရတာပဲဖြစ်တယ်။ ဘၣ်ဆၣ်ပနၢ်ပၢၢ်သ့လဲၣ်, ပအိၣ်လၢမဲာ်ထံအကျါဒီး ပကမၤနံၣ်လဲၣ် ပတသ့ၣ်ညါအိၣ်ဝဲသ့န့ၣ်လီၤ. အဆၢကတီၢ်အိၣ်လၢပဃ့တၢ်မၤစၢၤမတၤမး တအိၣ်တသ့, ပှၤလၢပနာ်အီၤသ့ၣ်တဖၣ်အံၤဒၣ်လဲာ်န့ၣ် ကျွန်တော်တို့ရဲ့နောက်ကျောကို ဓားနဲ့ထိုးတဲ့ အဲ့လိုအခြေအနေမျိုးဆိုရင်တော့ မ့ၢ်တၢ်ပလီၤထွံလၢမဲာ်ထံအကျါန့ၣ်လီၤ. အဃိန့ၣ်ဒီး ယိၤဘအဆၢဒိၣ် 16 အဆၢဖိ 20 န့ၣ်, ယိၤဘအဆၢဒိၣ် 16 အဆၢဖိ 20 န့ၣ်, ယဒ်ယသကိးမၤတရီတပါယၤလီၤ. ယမဲာ်လူလီၤမဲာ်ထံလၢယွၤအမဲာ်ညါလီၤ. မဲာ်ထံလၢယွၤအမဲာ်ညါလီၤ. အဝဲမဲာ်ထံလီၤလၢယွၤအမဲာ်ညါလီၤ. စီၤယိၤဘအဂ့ၢ်န့ၣ် ပသ့ၣ်ညါဒ်လံအသိးလီၤ. စီၤယိၤဘန့ၣ် အတံၤသကိးသ့ၣ်တဖၣ်အံၤန့ၣ် ကဒိၣ်စါအီၤ, မၤတရီတပါအီၤ, အဝဲဘၣ်ကွၢ်ဆၢၣ်မဲာ်တၢ်မၤဒိၣ်ဒိၣ်, တၢ်ကွၢ်ဆၢၣ်မဲာ်ဒုး အဝဲတၢ်မၤကွၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်လၢလံာ်စီဆှံဘၣ်တၢ်ပာ်ဖျါန့ၢ်ပှၤ တၢ်မၤကွၢ်ဒိၣ်ဒိၣ်မုၢ်မုၢ်အံၤအပူၤန့ၣ် လၢယွၤအမဲာ်ညါန့ၣ် အမဲာ်ထံလီၤဝဲန့ၣ်လီၤ. အတၢ်ဒုးဘၣ်ခီၣ်ဘၣ်သ့ၣ်တဖၣ်န့ၣ် ပာ်ဖျါဝဲဆူယွၤအအိၣ်န့ၣ်လီၤ. စီၤယိၤဘအနေနဲ့ သူ့ရဲ့နာကျင်မှုကို ဘုရားသခင်ကတော့ မျက်ကွယ်မပြုမှာမဟုတ်ဘူးဆိုတာကို သူယုံကြည်နေခြင်းကို ကျွန်တော်တို့တွေ့ရတာဖြစ်တယ်။ ထို့ကြောင့် ပာ်ဖျါထီၣ်တၢ်စူၢ်တၢ်နာ်အဂၢၢ်အကျၢၤန့ၣ်လီၤ. ဒါကြောင့် ဘုရားသခင်ထံ ကျွန်တော်တို့မျက်ရည်နဲ့ဆုတောင်းခြင်းက ကျွန်တော်တို့အားနည်းနေခြင်းမဟုတ်ဘူး။ ဝိညာဉ်ရေးရာမှာ ကောင်းသောဦးတည်ချက်ကို ကျွန်တော်တို့ရည်ညွှန်းနေတာဖြစ်တယ်ဆိုတာကို နားလည်ဖို့ရန်ရှိတာပဲဖြစ်ပါတယ်။ မ့ၢ်တၢ်ပာ်ဖျါလၢယွၤအတၢ်မ့ၢ်တၢ်တီန့ၣ်လီၤ. ဘာကြောင့်လဲဆိုတော့ သူ့ကိုကူညီနိုင်မယ့်သူ၊ သူမျှော်လင့်ထားတဲ့သူတွေကတောင်မှ သူ့ကိုအပြစ်ပြောတယ်။ သူ့ကိုအပြစ်ပြောတဲ့အတွက်ကြောင့်မလို့ သူထင်ထားတဲ့၊ သူ့ကိုနှစ်သိမ့်ပေးနိုင်မယ်လို့ထင်ထားတဲ့သူတွေ သူ့ကိုအပြစ်တင်နေခြင်းအပေါ်မှာ ယောဘအနေနဲ့ သူ့ရဲ့ဖြစ်တည်မှု၊ သူ့ရဲ့ဘဝတစ်ခုလုံးကို တာဝန်ယူတဲ့ဘုရားကတော့ သူ့ဘက်မှာဖြောင့်မတ်စွာရှိနေမယ်ဆိုတာကို သူယုံကြည်နေခြင်းကြောင့် ထိုကဲ့သို့ ထာဝရဘုရားထံ သူမျက်နှာလှည့်ပြီးတော့ မျက်ရည်ကျရခြင်းဖြစ်တယ်ဆိုတာကို ကျွန်တော်တို့နားလည်ရတယ်။ အဃိဒီး ပတၢ်လီၤဘှံးလီၤဘှါအခါန့ၣ် ပကသုးဘူးအသးဆူယွၤအအိၣ် မူထီၣ်ဘါထီၣ်ယွၤလၢတၢ်စူၢ်တၢ်နာ်ဒီးတၢ်မဲာ်ထံမဲာ်နိအပူၤန့ၣ်တက့ၢ်. ဘယ်သူမှ သင့်ဘက်မှာ မရပ်တည်ပေးနိုင်ဘူးခါ အဲ့လိုမျိုးအခြေအနေမျိုးတွေ ကျွန်တော်တို့ရဲ့အသက်တာထဲမှာ ကြုံတဲ့အခါမှာ ဘုရားရဲ့ဖြောင့်မတ်ခြင်းကို သာ၍စွဲလမ်းဖို့ရန်အကြောင်းရှိတာဖြစ်တယ်။ ပှၤဒ်န့ၣ်အသိးတဖၣ်န့ၣ် ကဒိးန့ၢ်ဘၣ်ကစၢ်ယွၤအတၢ်သူၣ်ကညီၤသးကညီၤဒီး အကတၢၢ်န့ၣ် ဟဲစိာ်န့ၢ်အီၤတၢ်သူၣ်ခုသးခုအလၢအပှဲၤန့ၣ်လီၤ. ပမ့ၢ်ကွၢ်န့ၣ် ထါစံးထီၣ်ပတြၢၤ 116 အဆၢဖိ 5 တုၤလၢ 6 န့ၣ်, ထါစံးထီၣ်ပတြၢၤ 116 အဆၢဖိ 5 တုၤလၢ 6 န့ၣ်, ပှၤလၢအဖှံတၢ်အိၣ်ဒီးအမဲာ်ထံလီန့ၣ် ကကူးတၢ်ဒီးတၢ်သးခုလီၤ. လဲၤဝဲဒီးလဲၤဝဲ, ဒီးအမဲာ်ထံလီ အိၣ်ဒီးဖှံတၢ်ချံန့ၣ် ဟဲက့ၤဝဲဒီးဟဲက့ၤဝဲ, ဒီးအသူၣ်ဖှံသးညီ အိၣ်ဒီးအဘူးကဒိၣ်သ့ၣ်တဖၣ်န့ၣ်လီၤ. ပှၤလၢအဖှံတၢ်အိၣ်ဒီးအမဲာ်ထံ အိၣ်ဝဲအါမးန့ၣ်လီၤ. အဒိပမ့ၢ်ဘၣ်ဒဲန့ၣ် တၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်ဂ့ၤ, လၢသရၣ်သမါသ့ၣ်တဖၣ်မ့ၢ်ဂ့ၤ, ပှၤလၢဒီခိၣ်ရိၣ်မဲတၢ် ပှၤခိၣ်နၢ်သ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် လၢအဟံၣ်ဃီအပူၤဒ်လဲၣ်န့ၣ် မိၢ်ပၢ်လၢအဖှံတၢ်လၢအဖိအဂီၢ်အိၣ်အသိးန့ၣ်, တနီၤနီၤန့ၣ် အဖိလၢအဖှံတၢ်လၢမိၢ်ပၢ်အဂီၢ်အိၣ်ဝဲစ့ၢ်ကီးန့ၣ်လီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်အံၤလၢ ကမၤကတီၢ်ဆူညါတက့ၢ်. ဖဲလၢပမၤဂ့ၤတၢ်အကတီၢ်န့ၣ် တၢ်လၢကမၤတံာ်တာ်ပှၤလၢမၤကီပှၤအိၣ်ဝဲထီဘိန့ၣ်လီၤ. အဃိန့ၣ်ဒီး ကျွန်ုပ်တို့ရဲ့မျက်ရည်တွေနဲ့ ပေးဆပ်နေခြင်း၊ ကျွန်ုပ်တို့ရဲ့မျက်ရည်တွေနဲ့ ဆက်ကပ်နေခြင်းပေါ်မှာ ရွှင်လန်းခြင်းကို သိမ်းပိုက်ရမယ်ဆိုတဲ့အကြောင်း၊ ကောက်လှိုင်းများကို ဆောင်လျက် ရွှင်လန်းစွာ အမှန်ပြန်လာရမယ်ဆိုတဲ့အရာကို စာလံဆရာက ကျွန်ုပ်တို့ကို ဘုရားရဲ့ကတိတော် တိကျလုံလောက်စွာရှိတယ်ဆိုတာကို ဖော်ပြပြီးသားဖြစ်တယ်။ ဒါကြောင့်မလို့ ခံကရံၣ်သူး အဆၢဒိၣ် 4 အဆၢဖိ 16 န့ၣ်, မၤသးဒ်န့ၣ်ဒီး ပတလီၤဘှံးဘၣ်, ပနီၢ်လၢခိအံၤမ့ၢ်ဟးဂီၤဘၣ်ဆၣ်ဒီး ပနီၢ်လဲညါန့ၣ် ဘၣ်တၢ်မၤထီၣ်က့ၤအီၤ တနံၤဘၣ်တနံၤန့ၣ်လီၤ. ပနီၢ်ခိကလီၤဘှံးလီၤတီၤ ဘၣ်ဆၣ် ပနီၢ်သးတခီ တုၤကဘၣ်တၢ်မၤဂၢၢ်ထီၣ်ကျၢၤထီၣ် တနံၤဘၣ်တနံၤန့ၣ်လီၤ. ဒ်န့ၣ်အသိးလီၤ. ယိၤဟၣ်အဆၢဒိၣ် 12 အဆၢဖိ 24 န့ၣ် ယစံးဘၣ်တဲဘၣ်သုဒီဒီလိၤလိၤလီၤ. ပူချံတဖျဲၣ်မ့ၢ်တလီၤတဲာ်လၢဟီၣ်ခိၣ်ဒီးအုၣ်သံဘၣ်ဒီး အိၣ်ဒၣ်တၢ်တဖျဲၣ်ဧိၤလီၤ. မ့မ့ၢ်အုၣ်သံဒီးသၣ်ထီၣ်ဝဲအါဖျဲၣ်န့ၣ်လီၤ. လၢပဟံၣ်ဃီပူၤ ပှၤတဂၤလၢအအိၣ်လၢ မုၢ်ဂီၤလံတၢ်စဲဃာ်အပူၤ ကထူၣ်ဖျဲးအဂီၢ်န့ၣ် ပကဃ့ဘါထုကဖၣ်တၢ်လၢ တၢ်မဲာ်ထံမဲာ်နိာ်အပူၤဒီး တဘၣ်သးဟးဂီၤတဂ့ၤ. မုၢ်တနံၤန့ၣ် ပကဒိးန့ၢ်ဘၣ်က့ၤ တၢ်ဘျုးတၢ်ဖှိၣ်န့ၣ်လီၤ. ခီဖျိလၢအဝဲတၢ်အိၣ်မူအဃိ ယွၤအလၤအကပီၤ ကအိၣ်ဖျါထီၣ်ဝဲန့ၣ်လီၤ. ပမ့ၢ်ဘၣ်အုၣ်သးန့ၣ် တၢ်ဝဲအံၤန့ၣ်မ့ၢ်ဝဲ ယကလၢၤဘၣ်လၢယတၢ်အိၣ်မူန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကျွန်တော်အသက်ရှင်ချင်တိုင်း အသက်ရှင်တယ်၊ ကျွန်တော်ရဲ့ လုပ်ချင်တဲ့အရာတွေကို ကျွန်တော်အကုန်လုံး လိုက်လုပ်ပြီးတဲ့အခါမှာ နောက်ဆုံးတော့ ကျွန်တော်ရဲ့အသက်တာ ပမ့ၢ်ဘၣ်တဲန့ၣ် ထောင်ထဲထိတောင် ရောက်တယ်၊ ထောင်ကျတဲ့အထိတောင် ကျွန်တော်ဖြစ်ခဲ့တယ်။ ဆိုတော့ ဘၣ်ဆၣ် ယဲယလီၢ်ခံန့ၣ် ပှၤလၢအဆီၣ်ထွဲယၤလၢတၢ်ထုကဖၣ်လၢ မဲာ်ထံမဲာ်နိသ့ၣ်တဖၣ်အိၣ်အါစုလီၤ. လၢပတၢ်အိၣ်ဖှိၣ်အိၣ် လၢပပိာ်မုၣ်ကရၢအိၣ်, လၢတၢ်ထုကဖၣ်ကရၢအိၣ်, ပှၤလၢအအဲၣ်အီၤသ့ၣ်တဖၣ်, ပှၤစူၢ်က့ၤနာ်က့ၤသ့ၣ်တဖၣ်, ပှၤလၢဟံၣ်ဖိဃီဖိသ့ၣ်တဖၣ်, အဝဲသ့ၣ်ဃ့ဘါထုကဖၣ်တၢ်မဲာ်ထံမဲာ်နိလၢ သ့ၣ်နီၣ်ယၤလၢတၢ်ထုကဖၣ်အံၤန့ၣ်လီၤ. အဃိန့ၣ်ဒီး ဃ့တၢ်လၢယဂီၢ်လၢမဲာ်ထံမဲာ်နိအဃိန့ၣ် တနံၤအံၤ ယကဲထီၣ်ဘၣ်ပှၤတဂၤလၢ ကဘၣ်ကမၤဘၣ်ယွၤအတၢ်ဖံးတၢ်မၤအံၤန့ၣ်လီၤ. တၢ်မဲာ်ထံသ့ၣ်တဖၣ်အံၤန့ၣ် ကဲထီၣ်ယွၤအလၤကပီၤ ကအိၣ်ဖျါအဂီၢ်န့ၣ်လီၤ. တၢ်ဆီတလဲက့ၤပထံၣ်ဘၣ်ဝဲန့ၣ်လီၤ. အဃိန့ၣ်ဒီး ထါစံးထီၣ်ပတြၢၤ 30 အဆၢဖိ 5 ခါန့ၣ် တဲမနုၤလဲၣ်ဆိုတော့ မဲာ်ထံမဲာ်နိကအိၣ်ကဆိးတနၤ, မ့မ့ၢ်လၢမုၢ်ဆ့ၣ်ထီၣ်န့ၣ် တၢ်သူၣ်ဖှံသးညီအိၣ်ထီၣ်ဝဲလီၤ. ပမၤတၢ်လၢတၢ်မဲာ်ထံမဲာ်နိအလီၢ်ခံန့ၣ်ဒီး တၢ်သူၣ်ဖှံသးညီပိာ်ထီၣ်အခံန့ၣ် ပကြၢးသ့ၣ်နီၣ်ထီၣ်က့ၤထီဘိန့ၣ်တက့ၢ်. အဃိ တဘၣ်သးဟးဂီၤတဂ့ၤ, မၤကဒီးဆူညါတက့ၢ်. အိၣ်ဒီးတၢ်သးပာ်ဖှိၣ်အခါ သူၣ်ပူၤနသးဆူယွၤအအိၣ်တက့ၢ်, လၢတၢ်မဲာ်ထံမဲာ်နိတက့ၢ်. အိးထီၣ်နသးလၢယွၤအမဲာ်ညါတက့ၢ်. နတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤ ယွၤသ့ၣ်ညါဝဲဒီး ယွၤပာ်လုၢ်ပာ်ပှ့ၤန့ၣ်လီၤ. သူထံမျက်ရည်တွေနဲ့ လာတဲ့သူတွေကို သူသည် နွေးထွေးစွာ ထွေးပွေ့ပေးသော ဘုရားဖြစ်ပါတယ်။ ဒီလို ထွေးပွေ့ရုံသာမကဘူး၊ သင်ရဲ့မျက်ရည်ကို ကျွန်ုပ်တို့ ပဏာမဖတ်သွားတဲ့ ကျမ်းစာအတိုင်းပဲ ဘူးတော်ထဲမှာ စုထားပေးတဲ့ ဘုရားဖြစ်တယ်။ တနည်းအားဖြင့် သင်ရဲ့နာကျင်မှုတွေကို တန်ဖိုးထားတဲ့ ဘုရားဖြစ်ပါတယ်။ တကးဒံးဘၣ် ပတၢ်အိၣ်မူ ပကဒိးန့ၢ်ဘၣ်တၢ်သူၣ်ဖှံသးညီဒီး ကစၢ်ယွၤကဟံးန့ၢ်မူဒါလၢ တၢ်အိၣ်မူတုၤအကတၢၢ် ကပှဲၤဒီးတၢ်ဃံတၢ်လၤန့ၣ်လီၤ. လၢဟီၣ်ခိၣ်အံၤ ပမၤပျၢၤလီၤစ့, တၢ်လၢပမၤပျၢၤလီၤစ့န့ၣ် ပမ့ၢ်ဘၣ်တဲန့ၣ် investment, ကျွန်ုပ်တို့ ရင်းနှီးမြှုပ်နှံတဲ့အရာတွေက ပကမၤနၢၤဧါ, ပကရှုံးဧါန့ၣ် ပသ့တလီၤတံၢ်ဘၣ်. ဘၣ်ဆၣ်သနာ်က့ လၢနီၢ်သးအဂီၢ် ပကပျဲလီၤလၢပသးလၢတၢ်မဲာ်ထံမဲာ်နိဆူယွၤအအိၣ်န့ၣ် တုၤမ့ၢ်တၢ်လီၤတံၢ်လီၤဆဲးအိၣ်ဝဲန့ၣ်လီၤ. ယနေ့ ကျွန်ုပ်တို့ မျက်ရည်တွေနဲ့ ကျွန်ုပ်တို့ရဲ့အသက်တာ, ကျွန်ုပ်တို့ရဲ့ ယုံကြည်သူတွေရဲ့အသက်တာ, ထာဝရဘုရားထံမှာ ဆက်ကပ်အပ်နှံခြင်းသည်, ထာဝရဘုရားထံမှာ ရင်းနှီးမြှုပ်နှံခြင်းသည် သေချာခိုင်မာသော အဖြေတစ်ခု ရှိနေပြီကို ဖြစ်ပါတယ်ဆိုတာကို ဖော်ပြလိုပါတယ်။ အဃိန့ၣ်ဒီး ယကဒိးန့ၢ်ဘၣ် တၢ်သူၣ်ဖှံသးညီဒီး ပမၤန့ၢ်ဘၣ်တၢ်ဆိၣ်ဂ့ၤခံစး ဒ်စီၤယိၤဘးအသိးန့ၣ် မ့ၢ်တၢ်လၢအလီၤတံၢ်လီၤဆဲးန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤဘၣ်လုၢ်ဘၣ်ပှ့ၤပမဲာ်ထံအဃိန့ၣ်လီၤ. သၢတီတတီၤဒီးအကတၢၢ်တတီၤန့ၣ်မ့ၢ်ဝဲဒၣ် ဘၣ်လုၢ်ဘၣ်ပှ့ၤကစၢ်ခရံာ်အမဲာ်ထံ, ပဟ့ၣ်ဆၢက့ၤကစၢ်ယွၤ, ဘၣ်လုၢ်ဘၣ်ပှ့ၤကစၢ်ခရံာ်အမဲာ်ထံ. သခင်ယေရှုရဲ့ မျက်ရည်ကိုလည်း ကျွန်ုပ်တို့ တန်ဖိုးထားဖို့ လိုအပ်ပါတယ်။ ပမ့ၢ်ကွၢ်က့ၤန့ၣ် ယိၤဟၣ်အဆၢဒိၣ် 11 အဆၢဖိ 35 န့ၣ် ယေရှုအမဲာ်ထံလီၤဝဲလီၤ. ယေရှုသည် မျက်ရည်ကျတယ်။ တၢ်လၢ NIV version မ့ၢ်ဂ့ၤ, ဒီး KJV version မ့ၢ်ဂ့ၤ, ESV version န့ၣ်, တၢ်လၢလံာ်စီဆှံတဆၢအံၤန့ၣ် မ့ၢ်လံာ်စီဆှံလၢအဆၢအဖုၣ်ကတၢၢ်လီၤ. Jesus wept. အိၣ်ဒၣ်ဆံကျဲလီၤ. လံာ်စီဆှံလၢအဖုၣ်ကတၢၢ်လီၤ. ဖုသနာ်က့ အိၣ်ဒီးတၢ်ဂံၢ်ဆူၣ်ဘါဆူၣ်ဝဲန့ၣ်လီၤ. ဘုရားသခင်ရဲ့ ချစ်ခြင်းမေတ္တာ၊ ဘုရားသခင်သည် ကျွန်ုပ်တို့လူသားတွေနှင့် နာကျင်မှုကို အနက်ရှိုင်းဆုံး နားလည်ပေးနိုင်ခြင်းကို ဖော်ပြထားသော ကျမ်းပိုဒ်ငယ်လေး ဖြစ်တယ်။ အဃိဒီး ကစၢ်ခရံာ်အမဲာ်ထံပာ်လီၤလၢပတၢ်အိၣ်မူဧါ, ပကဘၣ်ဆိကမိၣ်လီၤက့ၤ ကစၢ်ခရံာ်အတၢ်သးခုဘၣ်လၢပတၢ်အိၣ်မူဧါန့ၣ် ပကကွၢ်ထံဆိကမိၣ်လီၤက့ၤပသးအံၤန့ၣ်လီၤ. လံာ်စီဆှံအဆၢအံၤ မ့ၢ်တၢ်ဂ့ၢ်လၢကဲထီၣ်သးဖဲ ဗ့ၤသနံယွၤမး, နီၢ်မၤရံ, နီၢ်မၤသး, ဒီးစီၤလၤစရူး အဝဲသ့ၣ်ဒီပုၢ်ဝဲၢ်တဖၣ်အဟံၣ်န့ၣ်လီၤ. ကစၢ်ခရံာ်အမဲာ်ထံဒီးအတၢ်အဲၣ်န့ၣ် တၢ်မနုၤမးတြီအီၤတန့ၢ်ဘၣ်. တၢ်မနုၤမးတြီအီၤတန့ၢ်ဘၣ်. ပမ့ၢ်ကွၢ်ကဒါက့ၤန့ၣ် တၢ်ဂ့ၢ်အံၤစးထီၣ်ဖဲယိၤဟၣ်အဆၢဒိၣ် 9 န့ၣ်. ဘၣ်မနုၤအဃိလဲၣ်န့ၣ် လၢယိၤဟၣ်အဆၢဒိၣ် 9 ညါပူၤန့ၣ် ပှၤတဂၤလၢအမိၢ်တဲလီၢ်ပူၤန့ၣ် တဲလီၢ်ပူၤလံလံန့ၣ် အမဲာ်တထံၣ်တၢ်ဒီး ကစၢ်ခရံာ်မၤဘျါက့ၤအမဲာ်ချံန့ၣ်လီၤ. စီၤအနံၤဝဲအံၤန့ၣ်မ့ၢ်အိၣ်ဘှံးနံၤ, မ့ၢ်ဝဲဒၣ်မုၢ်အိၣ်ဘှံးနံၤဒီး ကစၢ်ခရံာ်တဲဘျါဝဲလၢ အဝဲမ့ၢ်တၢ်တမံၤဃီဒီးဘၣ်ကစၢ်ယွၤန့ၣ်လီၤ. တဲဝဲဒ်န့ၣ်အသိးန့ၣ် ပှၤဖၤရံၤၡဲဖိသ့ၣ်တဖၣ်ဒီး ပှၤယူဒၤဖိသ့ၣ်တဖၣ်န့ၣ် သူၣ်ဒိၣ်သးဖျိးဒိၣ်မးလၢကစၢ်ယ့ၣ်ၡူးခရံာ်လီၤ. အဃိန့ၣ်ဒီးကစၢ်ယ့ၣ်ၡူးခရံာ်တဲလီၤ ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်တဲလီၤအသးလၢ အမ့ၢ်ယွၤအဃိ အဝဲသ့ၣ်ဒုးဝဲတန့ၢ်ဘၣ်. အဝဲသ့ၣ်အသးဖျိးဝဲန့ၣ်လီၤ. အဃိန့ၣ်ဒီး ယိၤဟၣ်အဆၢဒိၣ် 10 အဆၢဖိ 31 တုၤလၢ 33 ပမ့ၢ်ကွၢ်န့ၣ် ကဲထီၣ်ကဖီၣ်ယ့ၣ်ၡူးခရံာ်လီၤ. သူတို့ယေရှုကို ဖမ်းဖို့လုပ်တယ် ကကွံာ်လၢလၢၢ်န့ၣ်လီၤ. ယေရှုကို သူတို့ ကျောက်နဲ့ပစ်ဖို့အထိ ကျောက်ခဲနဲ့ ပစ်ပေါက်ဖို့အထိကို သူတို့ ပြင်ဆင်နေတာကို ကျွန်တော်တို့ တွေ့ရတာဖြစ်တယ်။ အဆၢကတီၢ်ဝဲန့ၣ် အဝဲနၢ်ဟူဘၣ်လၢ စီၤလၤစရူးအိၣ်တဆူၣ်အဃိဒီး အဝဲကလဲၤကဒီး စီၤလၤစရူးအအိၣ်န့ၣ် အဘျဲၣ်အဘီၣ်သ့ၣ်တဖၣ်တာ်အီၤ, အဘျဲၣ်သ့ၣ်တဖၣ်တြီအီၤလၢ တဘၣ်လဲၤတဂ့ၤ. ဘၣ်မနုၤအဃိန့ၣ် ယိၤဟၣ်အဆၢဒိၣ် 11 အဆၢဖိ 8 န့ၣ်, ဒီးအဘျဲၣ်အဘီၣ်စံးဘၣ်အီၤ, ရၤဘံဧၢ, ခဲကနံၣ်အံၤဒၣ်လဲာ် ပှၤယူဒၤဖိဃုကွံာ်နၤလၢလၢၢ်, ဒီးနကလဲၤကဒီးဆူန့ၣ်ဧါ. သခင်ကို ကျောက်ခဲနဲ့ပစ်ဖို့အတွက် ရှာနေတယ်။ အဲ့လိုနေရာကို နောက်တစ်ခေါက် သွားချင်သေးလား၊ သွားဦးမလားဆိုပြီးတော့ သူ့တပည့်တွေက သူ့ကို တားတဲ့အခြေအနေ ဖြစ်တယ်။ တားတယ်။ ဒါပေမဲ့ အဝဲတဲတန့ၢ်ဒီး တဲမနုၤလဲၣ်ဆိုတော့ ယိၤဟၣ်အဆၢဒိၣ် 11 အဆၢဖိ 16 န့ၣ်, မၤသးဒ်န့ၣ်ဒီး စီၤသိမးကိးဝဲဒီး စီၤဒံဒုမုၣ်တဂၤစံးဘၣ်အဘျဲၣ်အဘီၣ်သကိးဒီးအီၤတဖၣ်န့ၣ်, မ်ပလဲၤစ့ၢ်ကီးဒီး ပဝဲဒ်သိးပကသံဃုာ်ဒီးအီၤတက့ၢ်. မ်ပလဲၤစ့ၢ်ကီးဒီး ပဝဲဒ်သိးပကသံဃုာ်ဒီးအီၤတက့ၢ်. ဒ်လဲၣ်, စီၤသိမးတၢ်ကတိၤအံၤ မ့ၢ်တၢ်ကတိၤလၢဒုၣ်ဒွဲၣ်ကစၢ်ယ့ၣ်ၡူးခရံာ်န့ၣ်လီၤ. တၢ်ကတိၤအံၤတမ့ၢ်ဖှံဖှံဘၣ်. သူပြောလိုက်တဲ့စကားက ခရစ်တော်နဲ့အတူ ဒီလောက်မှ ပြောလို့မှမရရင်လေ သခင်ယေရှုခရစ်တော်နဲ့အတူတူသွားပြီးတော့ သခင်နဲ့အတူတူသွားပြီးတော့ အသေခံလိုက်မယ်ဆိုတော့ သူပြောလိုက်တဲ့စကားက အဲ့လောက်ထိမပေါ့ဘူး။ ဘာကြောင့်လဲဆိုတော့ အရှေ့မှာ သခင်ယေရှုခရစ်တော်ဘုရားရဲ့ လုပ်ဆောင်ခြင်းပေါ်မှာ သူ့ကိုမကျေနပ်တဲ့လူတွေက သူ့ကိုကျောက်ခဲနဲ့ပစ်သတ်ဖို့အတွက် ဒီနေရာကနေ သူရှောင်လာတာဖြစ်တယ်။ အဲ့ဒီနေရာမှာ လာဇရုက ပြန်ပြီးတော့ နေမကောင်းဘူးလို့ သတင်းကြားတဲ့အခါမှာ သူအဲ့နေရာကို ပြန်သွားဖို့ပြောတဲ့အခါမှာ သူ့တပည့်တွေက သူ့ကိုတားတာဖြစ်တယ်။ နောက်ဆုံး တားလို့မရတဲ့အခါမှာ ဒီလောက်တောင်မှ ပြောလို့မရရင်လေ သခင်နဲ့အတူပဲ လိုက်သေလိုက်တော့မယ်ဆိုပြီး ပြောတဲ့စကားက သခင်ယေရှုကို ချစ်လို့ပြောတဲ့စကားမျိုး မဟုတ်ဘူး။ သူ့ရဲ့အဓိပ္ပာယ်က သခင်ယေရှုကို ခနဲ့ပြီး ပြောတာဖြစ်တယ်။ သခင်ယေရှုကို လှောင်ပြောင်ပြီး ပြောတဲ့စကားဖြစ်တယ်။ ဒါပေမဲ့ ဒီလိုမျိုး တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကစၢ်ခရံာ်အဒုၣ်တၢ်သ့ၣ်တဖၣ်အိၣ်လၢဝဲအဒုန့ၣ်လီၤ. မ့ၢ်ကစၢ်လၢအဒုၣ်တၢ်ဒ်သိးသိးဒီးပှၤ အမဲာ်ထံလီၤလၢပဂီၢ်ဒီးသးကညီၤပှၤအံၤန့ၣ်လီၤ. ဆိုတော့ ပြောချင်တာက ဘယ်လိုပဲ ခရစ်တော်ကို မသွားဖို့ တားတဲ့အခြေအနေ ရှိနေပါစေ၊ ဘယ်လိုပဲ ခရစ်တော်ကို တားဆီးတဲ့အခြေအနေ ဖြစ်နေပါစေ၊ သခင်ယေရှုခရစ်တော်သည် ယနေ့ နာကျင်နေရသောသူတွေထံကို အရောက်လာတဲ့ဘုရား ဖြစ်တယ်။ ဘယ်သူမှ တားလို့မရဘူး။ ကျွန်တော်တို့ နာကျင်ခြင်းနဲ့ သူ့ကိုခေါ်၊ သူအရောက်လာပေးတဲ့ဘုရား ဖြစ်တယ်ဆိုတာကို ဒီမှာ ကျွန်တော်တို့ တွေ့ရတာ ဖြစ်ပါတယ်။ ဘယ်လိုအခြေအနေပဲ သူ့ရဲ့အရှေ့မှာ ရှိနေပါစေ၊ ဘယ်လိုပဲ သူ့ကို လူတွေ ရှာကြံပြီး ခဲနဲ့ပေါက်သတ်ဖို့ အခြေအနေမျိုး ရှိနေပါစေ၊ ခရစ်တော်သည် နာကျင်နေတဲ့သူတွေထံကို အရောက်လာတဲ့ဘုရား ဖြစ်တယ်။ ကျွန်တော်တို့ရဲ့ မျက်ရည်ကို တန်ဖိုးထားတဲ့ဘုရား ဖြစ်တယ်ဆိုတာကို ကျွန်တော်တို့ ရှင်းလင်းစွာ တွေ့ရတာပဲ ဖြစ်ပါတယ်။ ဒါကြောင့်မလို့ ကျွန်တော်တို့နဲ့ တသားတည်းရှိနေတဲ့သူ၊ ကျွန်တော်တို့ရဲ့ လိုအပ်ချက်တွေအတွက် အမြဲတမ်း အသင့်ရှိနေတဲ့သူ၊ ယနေ့ ကျွန်တော်တို့ရဲ့အနားမှာ ဘယ်လိုပုံစံနဲ့ ရှိနေလဲဆိုတာ ကျွန်တော်တို့ ပြန်လည်ဆင်ခြင်ဖို့ရန် အကြောင်းရှိတာ ဖြစ်ပါတယ်။ ကျွန်ုပ်တို့ရဲ့ အသက်ရှင်ခြင်းက ခရစ်တော်ကို ဝမ်းမြောက်စေသလား၊ ကျွန်ုပ်တို့ရဲ့ အသက်ရှင်ခြင်းက မျက်ရည်ကျစရာ ဖြစ်စေသလားဆိုတာ ကျွန်ုပ်တို့ရဲ့ အသက်တာကို ပြန်ပြီး ဆန်းစစ်ဖို့ အကြောင်းရှိပါတယ်။ အဃိ သုတမၤတရီတပါဘၣ် ကစၢ်ခရံာ်အမဲာ်ထံဒီး အတၢ်အဲၣ်အဒိၣ်ယိာ်န့ၣ်တဂ့ၤ. မ်ကမ့ၢ်ပှၤသ့ၣ်တဖၣ်လၢ ပာ်လုၢ်ပာ်ပှ့ၤကစၢ်ခရံာ်အမဲာ်ထံတက့ၢ်. အဃိ မဲာ်ထံလၢအလီၤတံၢ်တဖၣ်န့ၣ် အဖီခိၣ်န့ၣ် ပကထုးထီၣ်အခီပညီ သုတကမၤတဂ့ၤ. မိမိရဲ့ အသက်ရှင်ခြင်းကို ဆင်ခြင်လျက် ကိုယ်အတွက်ကိုယ် မျက်ရည်ကျရသောသူ ဖြစ်ပါစေ။ အဲ့ဒီမျက်ရည်ကနေပြီးတော့ စစ်မှန်တဲ့ နောင်တတရားနဲ့ အကောင်းဆုံး အသက်တာကို ပြင်ဆင်ပြီး ဘုရားသခင်နဲ့ ပို၍ ရင်းနှီးကျွမ်းဝင်သော အသက်တာ ဖြစ်ဖို့ အရေးကြီးပါတယ်။ ဒုတိယတစ်ချက်အနေနဲ့ ကျွန်ုပ်တို့ရဲ့ နာကျင်မှုတွေကြောင့် ကျရသော မျက်ရည်တွေကို ဘုရားသခင် တန်ဖိုးထားပါတယ်။ ဒါကြောင့် အဲ့ဒီမျက်ရည်တွေနဲ့ ကျဲနေရတဲ့ နာကျင်မှုတွေ ရှိနေရင် အားမလျှော့လိုက်ပါနဲ့။ စိတ်မပျက်လိုက်ပါနဲ့။ ပိုပြီးတော့ ဆက်ကပ်ပါ။ တစ်နေ့မှာ ဘုရားသခင် ကြီးသောအမှုကို ပြုမှာ ဖြစ်ပါတယ်။ တတိယနဲ့ နောက်ဆုံးချက်ကတော့ သခင်ယေရှုခရစ်တော်ရဲ့ မျက်ရည်ကို ကျွန်ုပ်တို့ သာ၍ တန်ဖိုးထားဖို့ရန် အကြောင်းရှိတယ်။ သာ၍ တန်ဖိုးထားလျက် ဘုန်းတော်ထင်ရှားစွာ အသက်ရှင်သောသူများ ဖြစ်ကြပါစို့။ မ်ယွၤဆိၣ်ဂ့ၤကစၢ်ကလုၢ်ကထါ ဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်.